ကဲ ဝဲအံၤ ဖုယီၢ်ဒီးစဲးဒီးလံနီၤ, ထဲသုဒီးစဲးမးစဲး ဝဲခွါ, လၢခွါဘုနီၤ ဂီၤလၢက့ၤနီၤ, အိၣ်ဆူၣ်ချ့လၢ်, ဝဲစီၤမဲ, ဝဲစီၤမဲ နအိၣ်ဖဲလဲၣ်, တဲဒၣ်ဝဲချုးဂၤဒ်အံၤ, အီၣ်မ့ၤအီထံဝဲဒၣ်အံၤ, မ့ၢ်, အိၣ်ချ့လၢ်, သရၣ်အဲၣ်ဝါ, သရၣ်အဲၣ်ဝါ, သရၣ်အဲၣ်ဝါန့ၣ် ကအဲၣ်ဒိးတဲတၢ်လၢနၤသ့, ခွါမုၣ်အိၣ်ဆူၣ်ချ့လၢ်နီၤ, သရၣ်မုၣ်စဲးဖိလၢခွါမုၣ်ဧၢ, ယမၢနၤမဲာ်, တမၢနၤမဲာ် ရှဲရှဲလ့ဘၣ်ရှဲ, လဲၤန့ၢ်မကၤပလဲၤဘၣ်ယဲန့ၣ်, လၢစီၤပီၣ်, နလဲၤဃ့ဝဲတၢ်န့ၣ်ယမနီၤ, တၢ်ဝးတၢ်, ဝးတၢ်တၢ်န့ၣ် တမ့ၢ်ယတၢ်ဒီးယဲ, မုၣ်ကနီၤ ဒီးဝဲအံၤ နကစၢ်တဲဝံၤလီၤ, နတခွါနကစၢ်လီၤအံၤ, လၢယတၢ်လိၣ်အိၣ်ဝဲ, ဝဲလိၣ်, ဝဲလိၣ်, လိၣ်ဝဲ, လိၣ်အိၣ်, လိၣ်ခွါ, ဝဲ, ပှၤတနၤန့ၣ်, တဲလၢတၢ်လိၣ်အိၣ်, တလိၣ်အိၣ်, ပှၤမ့ၢ်စံးကၤကညီမ့ၢ်ဒ်ကဘၣ်လီၤခွဲးထီၣ်လၢဒၣ်န့ၣ်, သူခွဲးဘၣ်သူခွဲး, တမ့ၢ်လၢပှၤညါနီၤ. တဘ့ၣ်ဒီတဘျီညါ, ကစၢ်ဘီကျီ, ယနၢ်, တနွံန့ၣ်ဝဲဆးဝံၤလီၤဒီး, တဘျီညါနဖိသၣ်က့ၤဆူၣ်နၤ ယဘီထီၣ်သးလဲၣ်. ဝဲဒၣ်အံၤနဆ့ကၤ, ဝဲဒၣ်ဝဲဒၣ်, ဆ့ကၤဒီး နညါသိးဒီးအိၣ်ဖဲန့ၣ်နီၤဝဲ, ဝဲပတဆဲးယီၢ်ဖုယီၢ်လၢၤဘၣ်, ပကဒိးန့ၢ်အဂီၤယိယိကလီၤ. ခီၣ်ဖံး, အိၣ်လံလီၤ, ဘၣ်လၢ, ပှၤဖိသၣ်ခီၣ်ဖံးဧါ, ဘါယွၤလၢအကစၢ်ဟံးလဲၣ်, ဘါယွၤလၢတရီးလၢန့ၣ်, သရၣ်ဒိၣ်လဲၤလီၤလၢန့ၣ်ညါန့ၣ်, ယဖိသ့ၣ်တဖၣ်လၢလံာ် စဲးဖိလၢသရၣ်, စဲးယီၢ်တဂ့ၤမ့ၢ်ကါ, ကွၢ်အမါန့ၣ်, အကွဲးထီၣ်လၢယထိန့ၣ် ယဘၣ်မၤတၢ်သီလၢယဘၣ်လဲၤဖီ, မ့မ့ၢ်ဂ့ၤလၢ နဒဲစုယါန့ၣ် ပဖိကလီၤတဲာ်ဖုးဒီး ဒ်န့ၣ်လီၤ, ဒဲစုတသ့လၢၤဘၣ် ဒဲပစိၤတသ့လၢၤဘၣ်, ပစိၤတဲာ်ဖုး, ပာ်လံၤဘီ ပာ်လံၤဘီ, ပာ်လံၤဘီ, သရၣ်ဒဲဝဲ, ဝဲပတဆဲးယီၤဖုယီၤလၢၤဘၣ် ပကဟ့ၣ်လၢ ပဆဲးယီၤလၢၤဘၣ် ဆ့ချီပဘၣ်လီၤ. ဘၣ်လီၤ. တၢ်ကူယီၤ အီ တံၤကိးမံၤ တၢ်ခ့တၢ်ပှၤ အံၣ်ပြး မ့ၢ် မ့ၢ် လၢကပီၤမိၢ်ဝဲလၢကနီၤ လၢကပီၤမိၢ် မ့ၢ်ပှၤတဂၤဒီး အဝဲတၢ်ခါန့ၣ်မးမး အီ ဒီပုၢ်ဝဲၢ်မိၢ်ပၢ်သ့ၣ် ယကတဲပၠးသုတၢ်အိၣ်တမံၤ ဒီပုၢ်ဝဲၢ်မိၢ်ပၢ်သ့ၣ် ယကတဲပၠးသု အံၤ တၢ်ခ့တၢ်ပှၤ တၢ်အိၣ်ဖှိၣ်တၢ်ခ့တၢ်ပှၤဒီး အခီၣ်ခါအံၤန့ၣ်တဘျုးနံၣ်လံ ပကထံၣ်ဘၣ်အဝဲတၢ်ဟးသ့ထီၣ်ဖးဒိၣ်လံ ကိၣ်ညၣ်ဖးဒိၣ်ညါ ဒီး တ့တ့ဖိတ့ တ့ဖိ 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 ဟဲလံအခွါ ဟဲလံအခွါ เอาตามไปร้อยไปไล่ตามเลย ဝဲဒၣ်ပတဆဲးယီၤဖုယီၤဘၣ်, တၢ်ဘၣ်မနုၤလဲၣ် တၢ်ပဆဲးယီၤပှၤအံၤန့ၣ်လၢပှၤ comment လီၤ မ့ၢ်သုကဒဲဘါသံဒီးဖုယီၤဧါ မ့ၢ်ဖုယီၤလီၤဘှံးကသံဧါ ကွၢ် ဖိဟဲလံအခွါ နဆဲးယီၤဖုယီၤလဲၤလဲၤ ယသွ့တူထီၣ်လဲၤလဲၤ ဟဲလံအခွါ မၤမလၢ်မုၢ်နီၤ မၤမလၢ်မုၢ်ဂၤ အလဲၤဘျီ ဒ့မုၣ်ဖိန့ၣ် မ့ၢ်ဧါ ဟဲဒီးလံအခွါ တဂၤဒီးလံအခွါ အီၣ်ဝံၤလံ ပနၤလံ ပနၤလံ အီၣ်ဝံၤလံ ဝဲပနၤလံ အီၣ်ဝံၤလံ အီၣ်ဝံၤလံ ဝဲပနၤလံ ပနၤလံ ဖုယီၤန့ၣ် ပနၤအီၣ်အီၤလံ တချုးဧါ ဝဲ ဝဲပနၤလံ နအိၣ်ဖဲလဲၣ် နအိၣ်ဖဲလဲၣ်အံၤ အဃိမ့ၢ်န့ၣ် သုးက့ဃီ ပှၤတနၤန့ၣ် ဝဲပနၤလံ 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 ဖုယီၤဝဲပနၤလံ တၢ်လီၤတဲာ်ဒီး ယဖုးညါဒီး အိၣ်လၢသုးက့ယဲၢ်မးအံၤ ပနၤလံ ဝဲပနၤလံ ဖုယီၤန့ၣ် ဝဲပနၤလံ ဝဲပနၤလံ ဖးဒိၣ် ဝဲလၢပီလိခီမးကွၢ် ဖုယီၤခီ လီၤတဲာ်လံ လီၤတဲာ်လံ လီၤ ဖုယဖုဒီး ပနၤလံ ဖုယီၤန့ၣ် ဝဲပနၤလံ ဖုယီၤန့ၣ် မနၤ လၢတၢ်ချုးဝဲ, ပှၤဖီဟဲဒၣ်လီၤ ကွၢ်တဖျါဘၣ်. ပနၣ်လံ, ဖုယီၢ်န့ၣ်, ဖုယီၢ်န့ၣ် ဝဲပနၣ်လံ, ပနၣ်လံ, ပနၣ်လံ, ဖုယီၢ်န့ၣ်ဝဲ, ပနၣ်လံ, ပနၣ်လံ, ဖုယီၢ်န့ၣ်ဝဲပနၣ်လံ, အိၣ်ဝဲဒၣ်ပတနၣ်န့ၣ်, တဲတကိးဝဲဒၣ်, လၢသုးက့ယဲၢ်ညါတၢ် ပတလဲၤနီၣ်တုၤနီၣ် သုးက့ယဲၢ်, ဝဲပနၣ်လံ, ဖုယီၢ်န့ၣ်ဝဲပနၣ်, သုးက့ယဲၢ်ဝဲပနၣ်လံတထံၣ်, ဟါလၢဂ့ၤ, နၤလၢဂ့ၤ, တၢ်ကြီကြီပနၣ်အံၤထီၣ်ဖီ, တၢ်ကြီကြီ ပနၣ်အံၤထီၣ်ဖီ, အိၣ်ဝဲ ဒီးနတဲအိၣ်လၢသုးက့ယဲၢ် နတဲဒၣ်လီၤလၢ အဝဲသုးက့လွံၢ်အီၤမး, ဟါ, တဖိ, 12 ဂၤ ယမါအိၣ်တဂၤလီၤ, အါ, တထံၣ်အစီစီနီတဘျီဘၣ် စီစီ, စီစီကလဲၤ ယကီၢ်လီၤ, နီၢ်ဘီဒၣ် နထံၣ်နီၢ်ကီၢ် နဘ့ၣ်က့အဘီဧါ, အိၣ်ဝဲပဒီးအိၣ်ဖဲ တဲအိၣ်လၢသုးက့ယဲၢ်ဒီး, တဲအိၣ်လၢသုးက့ယဲၢ်ဒီး တဲဒၣ်လီၤလၢပှၤဘံၣ်တဝဲအီၤလဲၣ်, နအိၣ်ဖဲလဲၣ်, ကဲဃဲၤဝဲပနၣ်လံ ကဘၣ်ယၤန့ၣ်, ဒီးပှၤသုးက့ယဲၢ်ဂၤတဲဒၣ်တမံၤ I love you. I love you. No. No. Yes, alright, B complex. No, no. စဲမတဲယလဲၣ်, Yes, alright, B complex. ခံပူၤအိၣ်ဒီးအမဲာ်ခွဲး. Yes, alright, B complex. ခံပူၤအိၣ်ဒီးအမဲာ်ခွဲး. ဝံသးစူၤ ဝံသးကမီၤ အ့ၣ်ကိၣ်လိၣ်ဆၢထၢၣ်ဆ့ၣ်နီၤဒီး, ဝံသးစူၤ ဝံသးကမီၤ အ့ၣ်ကိၣ်လိၣ်ဆၢထၢၣ်ဆ့ၣ်နီၤ. ဝံသးဒုး ဝံသးတီနံၤ, အီခံလိၣ်လီၤယဲၢ်.